ပဝဲလၢအိၣ်လၢ Zoom meeting အပူၤ, ဒီး Facebook live stream ဒီး YouTube သ့ၣ်တဖၣ်လၢ ပအိၣ်လၢကီၢ်မုၢ်နုာ်မ့ၢ်ဂ့ၤ, လၢအိၣ်ဝဲဒၣ်လၢ မုၢ်နံၤဆၢကတီၢ်သ့ၣ်တဖၣ်, ဒီးမုၢ်ဟါဆၢကတီၢ်သ့ၣ်တဖၣ်, ဒီးမုၢ်နၤဆၢကတီၢ်သ့ၣ်တဖၣ် ကိးဂၤဒဲးစ့ၢ်ကီး, လၢပကစၢ်ခရံာ်အမံၤ ပဆၢဂ့ၤဆၢဝါလိာ်ပသး, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. မ်နံၣ်ထီၣ်သီ ဟဲစိာ်န့ၢ်ပဝဲသ့ၣ်တဖၣ် လၢခရံာ်အတၢ်ဃူတၢ်ဖိး, ဒီးပတၢ်အိၣ်မူလၢကစၢ်ယွၤပာ်မူပှၤအံၤန့ၣ်, ယွၤအလၤကပီၤကအိၣ်ဖျါထီၣ်က့ၤ လၢတနံၤဘၣ်တနံၤ, ပတၢ်ဟူးတၢ်ဂဲၤ, တၢ်စံးတၢ်ကတိၤ, တၢ်ပာ်ဖျါကိးမံၤဒဲးန့ၣ်တက့ၢ်. တနံၤညါအံၤန့ၣ် သးအိၣ်ဒုးသ့ၣ်နီၣ်ထီၣ်က့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်အကလုၢ်ကထါ, ပမ့ၢ်ကွၢ်ဖဲလံာ်စံၣ်ညီၣ်ကွီၢ်အဆၢဒိၣ် 8 ဖဲန့ၣ်, မ့ၢ်တၢ်ဂ့ၢ်တခါ လၢနဖးအီၤဒီးမုာ်, ဒီးမ့ၢ်စ့ၢ်ကီးတၢ်ဂ့ၢ်တခါလၢကဲထီၣ်စ့ၢ်ကီးဝဲဒၣ် သးအတၢ်ဂံၢ်တၢ်ဘါ လၢပကဟ့ၣ်ခီဟ့ၣ်နီၤလိာ်ပသး, လၢပကစံးကတိၤလၢအဂ့ၤ, ဘၣ်ဆၣ်တနံၤညါအံၤ ဒ်နတဲအသိးန့ၣ် တမ့ၢ်တၢ်အညီလၢနကအိၣ်မူဘၣ်. ဖဲစီၤကံဒိၣ် အုၣ်က့ၤခီၣ်က့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢပှၤမံဒံယၣ်ဖိအစုပူၤန့ၣ်, တုၤအမၤနၢၤဝဲဒၣ် မံဒံယၣ်အသုးမုၢ်သံၣ်ဘိအံၤဒီး, ပမ့ၢ်တဲဝဲဒၣ် ဒ်သိးပကလီၢ်ပကျးက့န့ၣ်, အဝဲဒၣ်ဒိးန့ၢ်ဝဲဒၣ် တၢ်ခွဲးတၢ်ယာ်ဖးဒိၣ်လၢ အံၣ်စရ့လးဂီၢ်မုၢ်သ့ၣ်တဖၣ် ဟ့ၣ်အီၤတၢ်လီၢ် လၢဆၢကတီၢ်ဖဲန့ၣ် ဒီးစံးပှၤ ဒ်လံာ်စီဆှံတဲဝဲအသိးန့ၣ်, ပကထံၣ်ဘၣ်ဝဲဒၣ် အံၣ်စရ့လးဂီၢ်မုၢ်သ့ၣ်တဖၣ်သံကွၢ်ဝဲဒၣ် စီၤကံဒိၣ်ဒီးစံးဝဲဒၣ်, နအုၣ်က့ၤခီၣ်က့ၤပှၤ လၢပှၤမံဒံယၣ်ဖိအစုပူၤလံအဃိ, နၤ နကဘၣ်ပၢပှၤ, ဒီးတကးဒံးဘၣ် ဒ်နပၢပှၤအသိး နဖိသ့ၣ်တဖၣ်ကပၢပှၤ. အဂ့ၢ်ဒ်လဲၣ်, နမ့ၢ်ပှၤလၢအကြၢးကဲခိၣ်နၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် တုၤပဒိးန့ၢ်ဝဲဒၣ်တၢ်အခွဲး, တုၤပဒိးန့ၢ်ဝဲဒၣ်တၢ်လီၢ်တၢ်လၤလံန့ၣ်, စီၤကံဒိၣ်ကတိၤတၢ်တကမၣ်ဘၣ်. အဝဲဒၣ်တဲဝဲဒၣ်ဒ်လဲၣ်, ယတပၢဘၣ်သုဘၣ်, ဒီးယဖိခွါတဖၣ်တပၢဘၣ်သုဘၣ်. ယွၤကပၢသုလီၤ. တၢ်ကတိၤတခါအံၤမုာ်မး, နဟ့ၣ်ဂံၢ်ဟ့ၣ်ဘါလိာ်နသးမုာ်မး. ဘၣ်ဆၣ်တနံၤအံၤ တၢ်လၢပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးလၢယွၤကပၢသုလီၤအဖီလာ်. တနံၤအံၤတၢ်မနုၤသ့ၣ်တဖၣ် လၢပကဘၣ်အိၣ်မူထွဲဝဲဒၣ်အိၣ်လဲၣ်န့ၣ်, တနံၤအံၤပအဲၣ်ဒိးမၤလိဝဲဒၣ်, ဒီးဟံးန့ၢ်သကိးသးတၢ်ဂံၢ်တၢ်ဘါဒ်ကစၢ်ပၢနုာ်အကလုၢ်ကထါလၢယပူၤအသိးန့ၣ်, ယနာ်လၢအဲၣ်ဒိးကတိၤတၢ်ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်အံၤ, ခီဖျိလၢကစၢ်ကလုၢ်ကထါအံၤန့ၣ်လီၤ. တနံၤအံၤပကမၤလိသကိးတၢ်ဂ့ၢ် လၢအမ့ၢ်ဒၣ် ယွၤကပၢသု, မ့ၢ်လၢကလီၤအါတလီၢ်ဒုးစံးဝဲဒၣ် The Lord will be your ruler. The Lord will be your ruler. The Lord will be your ruler. အခီပညီန့ၣ် တနံၤညါန့ၣ် ကစၢ်ယွၤကဘၣ်ပၢပှၤန့ၣ်လီၤ. တၢ်ဖဲအံၤလၢယမၤလိန့ၢ်တၢ်တခါန့ၣ်, ဒီးတၢ်လၢဒုးသ့ၣ်နီၣ်ထီၣ်ယၤ တနံၤညါအံၤတၢ်မၤအသးဒီးယၤအဘူးကတၢၢ်, ဒ်သိးယဖးဝဲဒၣ်လံာ်စီဆှံတတီၤအံၤန့ၣ်, ဖဲန့ၣ်န့ၣ်တၢ်ကတိၤတခါအံၤမုာ်မး, ဘၣ်ဆၣ်ပကထံၣ်ဘၣ်ဖဲအဝဲကတိၤဝဲဒၣ်တၢ်ကတိၤ ယွၤကပၢသုလီၤ, ကစၢ်ယွၤကဘၣ်မ့ၢ်နီၣ်ဂံၢ်တၢလီၤ, ကစၢ်ယွၤကဘၣ်မ့ၢ်ဒၣ် 2024 လီၤ, တမ့ၢ်ပတဲ 2024 အနံၣ်လၢၤဘၣ်နီၤ, ကစၢ်ယွၤကဘၣ်မ့ၢ် 2024 လီၤ. ဖဲန့ၣ်န့ၣ် အဝဲဒၣ်ဃ့ဝဲဒၣ်တၢ်အခွဲးတခါ, ယအဲၣ်ဒိးဃ့သုတၢ်တမံၤ, သုဘၣ်ဟ့ၣ်ယၤနၢ်ဒံးသ့ၣ်တဖၣ်တဂၤတစူၢ်တဂၤတစူၢ် လၢယကပၢသုန့ၣ်လီၤ. ပမ့ၢ်ကွၢ်လၢ ဖုမ့ၢ်စံးဒ်သူဝဲဒၣ်လီၤ, ထံပှံၤ, သူဝဲဒၣ်ထံပှံၤ, ဘၣ်ဆၣ်မ့ၢ်ကွၢ်လၢခ့ခါ သူဝဲဒၣ်ပသံး, မ့မ့ၢ်လၢခ့ခါတလီၢ်ဒ်သူဝဲဒၣ်လၢ နၤဒံၣ်, ဒီးပသ့ၣ်ညါဘၣ်ပှၤ Midian ဖိန့ၣ် အဝဲသ့ၣ်အပိာ်ခွါကိးဂၤဒဲးဒံၣ်နၤဒံၣ်. အဃိန့ၣ် အဝဲဒၣ်ဃ့ဒၣ်နၤဒံၣ် ဖဲန့ၣ်ပှၤသးအိၣ်ဟ့ၣ်အီၤခိၣ်နၢ်, ပှၤသးအိၣ်ဟ့ၣ်အီၤ, ဒီးပှၤသးအိၣ်အီၤဒိၣ်မးအဃိန့ၣ် ပှၤတနီၤနီၤန့ၣ် ဟ့ၣ်အီၤတုၤဒၣ်လဲာ်လၢ ပှၤ Midian ဖိသ့ၣ်တဖၣ် ဟ့ၣ်အီၤတုၤလၢ ဟ့ၣ်ဝဲဒၣ်တုၤဝဲဒၣ်လၢ ပကထံၣ်ဘၣ်ဒၣ်အီကံလၢစီၤပၤလုၢ်တကုာ်အီၤသ့ၣ်တဖၣ် ဒီးတၢ်ထူးတၢ်တီၤသ့ၣ်တဖၣ်လီၤ. အဝဲပာ်ဖှိၣ်ဝဲဒၣ်တၢ်ထူးတၢ်တီၤ လၢထံဖိကီၢ်ဖိသ့ၣ်တဖၣ်ဟ့ၣ်အီၤန့ၣ် အိၣ်ဝဲဒၣ်ညါထူၡက့လး 1700 ညါန့ၣ်လီၤ. အခီပညီအလီၢ်တယၢၢ်န့ၣ် ထူအိၣ်ဝဲဒၣ်ထဲန့ၣ်ညါ. ဆိန့ၣ်တနံၤညါအံၤန့ၣ် ပှၤသူၣ်အိၣ်သးအိၣ်အီၤဒီး ပမ့ၢ်တဲဝဲဒၣ်လၢအစိၤဆၢကတီၢ် ကစၢ်ယွၤပာ်ထီၣ်ထီဒီးမ့ၢ်န့ၣ်လီၤ. ဘၣ်ဆၣ်တနံၤညါအံၤ တၢ်လၢပထံၣ်အီၤဒၣ်ဖဲန့ၣ်တခါန့ၣ် အဝဲဒၣ်ဖဲမၤန့ၢ်တၢ်ထူးတၢ်တီၤသ့ၣ်တဖၣ်အံၤန့ၣ် အဝဲဒၣ်တ့ဝဲဒၣ်တၢ်ဂီၤထူတဒုန့ၣ်လီၤ. ဒီးပာ်ဝဲဒၣ်လၢအဝ့ၢ် လၢအမ့ၢ်ဝဲဒၣ်အိဖရၤ, အဝဲဒၣ်တ့ဝဲတၢ်ဂီၤထူဒီး အဝဲဒၣ်ပာ်ဒၣ်လၢအိဖရၤန့ၣ်လီၤ. ပမ့ၢ်ကွၢ်လၢခ့ခါကျိာ်လၢဖုမ့ၢ်စံး အဝဲဒၣ်တဲဝဲဒၣ်ဒ် ပကထံၣ်ဘၣ်ဒၣ်တ့ဝဲဒၣ်အ့ဖိန့ၣ်လီၤ. တုၤပစံးအ့ဖိလံန့ၣ် ပဘၣ်သ့ၣ်ညါဝဲဒၣ်တၢ်ကတိၤတခါအံၤ အတၢ်စံၣ်စိၤတဲစိၤစ့ၢ်ကီးန့ၣ်လီၤ. တၢ်လၢအ့ဖိန့ၣ် မ့ၢ်ဒၣ်ပှၤလုၢ်တၢ်အဒိၣ်, အခီပညီန့ၣ်မ့ၢ်ဒၣ်တၢ်ဒီသဒၢဝဲဒၣ်အသးနါပှၢ်လၢအမ့ၢ်ဒၣ် တၢ်ဂီၤတခါ, ဒီးမ့ၢ်ဒၣ်တၢ်ပနီၣ်တခါန့ၣ်လီၤ. ပမ့ၢ်ကွၢ်ဒၣ်ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်သူဝဲဒၣ်အ့ဖိအံၤန့ၣ် တထီဝဲဒၣ်အံၣ်စရ့လးဒီတကလုာ်မံၤဘၣ်. ပမ့ၢ်ကွၢ်ဝဲဒၣ် ယဖးဘၣ်ဂ့ၤဒၣ်တၢ်ကွဲးတနီၤဘၣ်ဃးဒီးအ့ဖိန့ၣ် မ့မ့ၢ်စီၤ ပကထံၣ်ဘၣ်ဒၣ်ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် အဝဲသ့ၣ်ထီဒၣ်အ့ဖိဒီးအဝဲသ့ၣ်ယုၢ်ဝဲဒၣ် မ့ၢ်တယုၢ်လၢမနၤၡ့, ယုၢ်ဝဲဒၣ်လၢပှၤအဆံးကတၢၢ်လၢဒူၣ်ဖိထၢဖိသ့ၣ်တဖၣ်လၢမ့ၢ်ဒၣ် ဘံယၤမ့ၣ်အဒူၣ်. အဃိန့ၣ် အခီပညီန့ၣ် အ့ဖိတခါအံၤန့ၣ် အဝဲဒၣ်ပာ်ပနီၣ်ဝဲဒၣ်မ့ၢ်ဒၣ်ဘံယၤမ့ၣ်အဒူၣ်, ဒီးအဝဲသ့ၣ်တဖၣ်ပကထံၣ်ဘၣ်ဒၣ် ဘူၣ်ထီၣ်ဘါထီၣ်ယွၤ အခီပညီန့ၣ် ကူၣ်စၢ် တၢ်ဂ့ၢ်တခါအံၤန့ၣ် ဖျါဝဲဒၣ်ဒ်န့ၣ်. ဖဲစီၤကံဒိၣ်အစိၤန့ၣ် အဝဲဒၣ်စ့ၢ်ကီးမ့ၢ်ဒၣ်ပှၤမနၤၡ့အဒူၣ်ဆံးဆံးဖိတဒူၣ်လီၤ. အဃိန့ၣ် အဝဲဒၣ်မ့ၢ်သးလုၢ်ဒီးယွၤန့ၣ် အဝဲဒၣ်တ့ဝဲဒၣ်အ့ဖိ, ဒီးအဝဲဒၣ် အခီပညီန့ၣ် ပမ့ၢ်ပနၤၡ့ဆံးဆံးဖိတဒူၣ်လီၤ. အခီပညီအဝဲဟ့ၣ်ဝဲတၢ်ယူးယီၣ် လၢအမ့ၢ်ဝဲဒၣ်မနၤၡ့ ဟဲလီၤစၢၤဒၣ်မနၤၡ့ဆံးဆံးဖိတဒူၣ်, ဒီးအဝဲဟ့ၣ်ဝဲတၢ်ယူးယီၣ်လၢကစၢ်ယွၤဝံၤ ဒီးအဝဲဒၣ်ဘူၣ်ထီၣ်ဘါထီၣ်ကစၢ်ယွၤ လၢအ့ဖိအတၢ်ဂီၤအံၤအမဲာ်ညါန့ၣ်လီၤ. လၢအဝဲစိၤဆၢကတီၢ်ခါဒုးအိၣ်ဒၣ်ဟ့ၣ်တၢ်ယူးယီၣ် လၢအမ့ၢ်ဒၣ်ပှၤဟဲလီၤစၢၤလၢမနၤၡ့တဒူၣ်ဝံၤ ဒီးအဝဲဒၣ်ဘါထီၣ်ကစၢ်ယွၤဘၣ်ဆၣ် တုၤအဝဲဒၣ်သံန့ၣ် ဒ်အဝဲအသိးတမ့ၢ်ပှၤဟ့ၣ်တၢ်ယူးယီၣ်လၢၤဘၣ်. ဖိလံၤသ့ၣ်တဖၣ် ဘါထီၣ်က့ၤဝဲဒၣ် တၢ်ဂီၤတခါအံၤအဃိန့ၣ် လံာ်စီဆှံတဲဝဲဒၣ်ဒ်လဲၣ်န့ၣ်, ကဲထီၣ်က့ၤပျံၤသကွီၤ လၢပှၤဝ့ၢ်ဖိသ့ၣ်တဖၣ်အဂီၢ် လၢဘူၣ်ထီၣ်ဘါထီၣ်က့ၤတၢ်ဂီၤအံၤန့ၣ်လီၤ. အဃိတနံၤညါအံၤ တၢ်လၢပမ့ၢ်ပှၤခရံာ်ဖိ ပစူၢ်က့ၤနာ်က့ၤခရံာ်ဝံၤလံ, ဘၣ်ဆၣ်တၢ်တခါလၢအိၣ်ဒံးဝဲဒၣ်လၢပပူၤလၢအမ့ၢ်ဝဲဒၣ် ပမ့ၢ်ဝဲဒၣ်ဒူၣ်မတၤ, ပမ့ၢ်ဝဲဒၣ်ကလုာ်မတၤ, ဒီးပဝဲသ့ၣ်တဖၣ်တၢ်မနုၤလဲၣ်, ပအဲၣ်ဒိးပာ်ထီၣ်ဝဲဒၣ် ပတၢ်မ့ၢ်တၢ်ဖိသ့ၣ်တဖၣ်အံၤ လၢတၢ်မဲာ်ညါအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတဘျီဘျီန့ၣ် ပစံးယွၤကပၢသုဒၣ်လဲာ်န့ၣ် အ့ဖိမိၢ်နုာ်လီၤအသး လၢပဝဲသ့ၣ်တဖၣ် ပမ့ၢ်ဒူၣ်မတၤထၢမတၤအံၤအဃိန့ၣ် ကဲထီၣ်ပျံၤသကွီၤသ့ၣ်တဖၣ်လၢဖိလံၤသ့ၣ်တဖၣ်အဂီၢ်လီၤ. အအံၤလံာ်စီဆှံအုၣ်အသးလၢလၢပှဲၤပှဲၤ လၢပဝဲသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤတုၤပစံး ယွၤကပၢသု တနံၤညါအံၤ တၢ်ဂ့ၢ်လၢပအဲၣ်ဒိးဟံးန့ၢ်သကိးအီၤ အိၣ်ဝဲဒၣ်သၢထံၣ်န့ၣ်လီၤ. အိၣ်ဒုးကအိၣ်အါမးန့ၣ်လီၤ. ဘၣ်ဆၣ်တနံၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးသၢထံၣ်လီၤ. ယွၤကပၢသု, ဒိကနၣ်မူထွဲတက့ၢ်. တၢ်နီၤဖးတၢ ဒိကနၣ်မူထွဲတက့ၢ်. ပမ့ၢ်ကွၢ်ဒၣ်ဖဲယံးရမံယၤအဆၢဒိၣ် 35 အဆၢဖိ 6 န့ၣ် ပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢကစၢ်ယွၤအၢၣ်လီၤတၢ်ဒီး ယဂဲၤထၢၣ်လၢဂီၤဂီၤ, ယသူၣ်သု, ယကတိၤတၢ်ဒီးသုဘၣ်ဆၣ်, သုတကနၣ်ယၤဘၣ်. မဆါခီစ့ၢ်ကီး, သုတကနၣ်ယၤဘၣ်. တုၤမုၢ်မဆါတနံၤအံၤထံၣ်န့ၣ်, ယတထံၣ်လၢသုဒိကနၣ်ယကလုၢ်ဘၣ်. အဃိန့ၣ် စီၤယံးရမံယၤဧၢ, လဲၤ, လဲၤဆူပှၤရ့ကးဖိ, အဒူၣ်ဖိထၢဖိသ့ၣ်တဖၣ်အကျါ, အဝဲသ့ၣ်ဒ်တအိၣ်လၢၤဘၣ်, ဟဲက့ၤကိးအဖိအလံၤသ့ၣ်တဖၣ်, ဒီးဟဲက့ၤပာ်ဖှိၣ်လၢတၢ်လုၢ်လီၢ်အဒၢးတတီၤ, ဒီးပာ်န့ၢ်အီၤစပံးထံလၢအမဲာ်ညါဒီးဟ့ၣ်အီၤတၢ်ပျဲ, အိၣ်တက့ၢ်, သုအိၣ်သ့လီၤ, ကစၢ်ယွၤမၢသုအိၣ်လီၤ. ဖဲန့ၣ်နကထံၣ်ဘၣ်အဝဲသ့ၣ်အတၢ်မ့ၢ်တၢ်န့ၣ်လီၤ. ဖဲစီၤရံကးအဒူၣ်ဖိထၢဖိသ့ၣ်တဖၣ်နၢ်ဟူဝဲဒၣ် သုအိၣ်စပံးထံသ့လီၤ. ဝံဟ့ၣ်လီၤအကလုၢ် ယွၤမၢသုလီၤ. ဖဲန့ၣ်အဝဲသ့ၣ်တဖၣ် မ့မ့ၢ်နၤနၤယၤယၤန့ၣ် တနံၤညါအံၤ ပပှၤကလုာ်အမၢသၢဘ့ၣ်အကျါ သံအိၣ်ဂၤအိၣ်လၢမ့ၢ်တၢ်ဘူၣ်တၢ်ဘါပာ်ဝဲဒၣ်န့ၣ်လီၤ. အဃိပထံၣ်ဘၣ်ဝဲဒၣ်ဖဲန့ၣ် အဝဲသ့ၣ်တဖၣ်စံးဝဲဒၣ်ဒ်လဲၣ်, 35 ဆၢဖိ 6 န့ၣ်, အဝဲသ့ၣ်တဖၣ်စံးဝဲဒၣ် ပတအိၣ်ဘၣ်စပံးထံဘၣ်. အဂ့ၢ်ဒ်အံၤ, ပပၢ်စီၤရ့ကးအဖိခွါစီၤယိၤနဒးမၤလိာ်ပှၤဒီးစံးဝဲဒၣ်, သုတအီစပံးထံတဂ့ၤ, သုဝဲဒီးသုဖိခွါတဖၣ်လီၤထူလီၤယိာ်အီၤတဂ့ၤ. အဝဲသ့ၣ်အမိၢ်ပၢ်သံလၢာ်လံ. ဘၣ်ဆၣ်တနံၤညါအံၤ အမိၢ်အပၢ်အမံၤတလီၤလၢအဝဲသ့ၣ်တဖၣ်အတၢ်အိၣ်မူလၢတနံၤညါအံၤအဃိဘၣ်. တၢ်တခါအံၤ မ့ၢ်တၢ်လၢတနံၤညါအံၤ ပဝဲပှၤစူၢ်က့ၤနာ်က့ၤလၢအဒိကိးလီၤအသး လၢကစၢ်ယွၤကပၢသုလီၤ. ဘၣ်ဆၣ်တနံၤညါအံၤ တၢ်ဒိကနၣ်ကစၢ်ယွၤအကလုၢ် လၢ ဒ်စီၤရ့ကးအဒူၣ်ဖိထၢဖိန့ၣ် ကစၢ်ယွၤ highlight ထီၣ်က့ၤဝဲဒၣ် တနံၤညါအံၤနၤယၤလီၤ. ပတဲ ကစၢ်ယွၤကပၢပှၤလီၤ. ဘၣ်ဆၣ်ပှၤပၢတၢ် ကစၢ်ယွၤအကလုၢ် မ့ၢ်ပကနၣ်ထဲလဲၣ်. ကသံၣ်သရၣ်ပနၢ် မ့ၢ်တဲပှၤအိၣ်ကသံၣ်တခါအံၤ အိၣ် မ့ၢ်တဲပှၤတဘၣ်လုၢ်ထံ ပတလုၢ်ဘိ ဘၣ်ဆၣ်တနံၤညါအံၤ ကစၢ်ယွၤအကလုၢ် လၢအမ့ၢ်နကစၢ်လၢကပၢနၤန့ၣ် တနံၤညါအံၤ ဒိကနၣ်အီၤဒ်စီၤရ့ကၤအဒူၣ်ဖိထၢဖိသ့ၣ်တဖၣ် တုၤလၢမုၢ်မဆါတနံၤအထံး ပပၢ်မၤလိာ်ပှၤဒ်အံၤ, တဘၣ်အိၣ်စပံးထံ တုၤလၢသုဖိစိၤလံၤစိၤတဂ့ၤ. လၢကၠိတဖျၢၣ်အပူၤန့ၣ်, ဝ့ၢ်ကၠိတဖျၢၣ်အပူၤန့ၣ် ကၠိဖိသ့ၣ်တဖၣ် ခီဖျိလၢတၢ်ဖံးတၢ်မၤတဘၣ်လီၢ်ဘၣ်စးအဃိန့ၣ် ဟ့ၣ်က့ၤလါလဲတန့ၢ်လၢၤ, ဟ့ၣ်က့ၤဝဲဒၣ် ကၠိအလဲတန့ၢ်လၢၤဘၣ်. ဖဲန့ၣ်န့ၣ် သရၣ်အိၣ်ဝဲဒၣ်တဂၤ, အဝဲဒၣ်တဲဝဲဒၣ် အပျဲၢ်သ့ၣ်တဖၣ်ဒ်လဲၣ် ယကမၣ်လီၤသုတၢ်တခါ, တမ့ၢ်သုဟ့ၣ်ကၠိလဲမ့ၢ်တန့ၢ်န့ၣ်ဘၣ်မလဲၣ်, တယံာ်ဘၣ်ဒီးပကၠိအံၤကလီၤပှီၢ်ဒီး သုမၤလိတၢ်တသ့လၢၤဘၣ်. အဃိန့ၣ် လဲၤလၢဟံၣ် လၢဝ့ၢ်သ့ၣ်တဖၣ်အပူၤလၢဟံၣ်လၢအလီၢ်တဒၢသ့ၣ်တဖၣ် လီၤဖျီၣ်သ့ၣ်တဖၣ် လဲၤဟုၣ်တၢ်ကိးဂၤဒဲး. ဘၣ်ဆၣ်သုမ့ၢ်လဲၤဟုၣ်တၢ်န့ၣ် ယကမၣ်လီၤသုတၢ်ကတိၤခံထံၣ်, တဘၣ်ဟုၣ်တၢ်သုကၠိအမံၤဟးဂီၤ, ဒီးတဘၣ်ဟုၣ်တုၤလၢပှၤသ့ၣ်ညါသုန့ၣ်တဂ့ၤ. ကသရၣ်မၣ်လီၤဒၣ်အကလုၢ်ဒီးတဲတညါပတထီၣ်ကၠိဘၣ်. ကၠိဖိသ့ၣ်တဖၣ် တုၤနၢ်ဟူဝဲဒၣ်သရၣ်တဂၤအံၤအကလုၢ် လဲၤဟုၣ်တၢ်, တနီၤနီၤန့ၣ်တဲဒၣ်မ့ၢ်စဲဃဲၤလီၤ. ကတိၤလီၤအသး, သရၣ်န့ၣ်ဟးလၢတၢ်ချၢ ပမ့ၢ်တလဲၤဟုၣ်တၢ်ဒ်သရၣ်တဲဒိးသု, တနံၤညါအံၤပဟ့ၣ်ကၠိလဲတန့ၢ်ဘၣ်ဒီးပကၠိလီၤပှီၢ်လီၤ. အဃိပဘၣ်ကၢၤက့ၤပကၠိအလၤကပီၤလီၤ. ပကဘၣ်လဲၤဟုၣ်တၢ်လီၤ. တနီၤန့ၣ် သရၣ်တဂၤ တၢ်မနုၤအဃိမၢပလဲၤဟုၣ်တၢ်လဲၣ်. တနီၤန့ၣ် အိ ပသရၣ်မၢပှၤလီၤ, ပဘၣ်လဲၤဟုၣ်န့ၣ်, ဒီးပမ့ၢ်တဲလၢအဖုၣ်န့ၣ် အဝဲသ့ၣ်ထွးထီၣ်ဝဲဒၣ်တသုးဝံၤတသုး, တသုးဝံၤတသုးလၢကလဲၤဟုၣ်တၢ် လၢဝ့ၢ်ပူၤ လၢအဝဲသ့ၣ်ကဟဲက့ၤဒီးမၤစၢၤက့ၤ ကၠိတဖျၢၣ်အံၤအတၢ်လိၣ်လီၤ. ဖဲသရၣ်ဟဲက့ၤန့ၣ်လၢဒီပုၢ်ခါထံၣ်ဝဲဒၣ် ပှၤကၠိဖိအိၣ်ဝဲဒၣ်တဂၤလီၤ. အဝဲဆ့ၣ်နီၤတၢ်လၢအလီၢ်မးမး, ဒီးဆ့ၣ်နီၤဖးတၢ်လံာ်လီၤ. ဖဲန့ၣ်သရၣ်တဲဒၣ် နတကနၣ်ယကလုၢ်ဘၣ်မလဲၣ်. ယမၢသုလဲၤဟုၣ်တၢ်, သုတကနၣ်ယကလုၢ်ဘၣ်မလဲၣ်. နအဲၣ်ဒိးဟးထီၣ်ကၠိဧါ. ဘၣ်မနုၤအဃိနတလဲၤလဲၣ်. ဖဲန့ၣ်အဝဲဒၣ်တဲဒၣ်သရၣ်ဧၢ, နမၢလီၤပှၤလၢသုမ့ၢ်လဲၤဟုၣ်တၢ်န့ၣ်, တဘၣ်မၢပှၤသ့ၣ်ညါနီတဂၤတဂ့ၤ. သရၣ်ဧၢ, ယတလဲၤဘၣ်, ယတလဲၤဟုၣ်တၢ်ဘၣ်. ယနီၢ်ကစၢ်ဒၣ်ယဲ ယသ့ၣ်ညါလီၤယသး, မတၤမးမ့ၢ်တသ့ၣ်ညါန့ၣ် ယဟုၣ်တၢ်န့ၣ် ယသ့ၣ်ညါလီၤယသး, အဃိယတလဲၤဘၣ်. နတဲ, တဘၣ်သုဒုးလီၤပကၠိအသုးသ့ၣ်အလၤကပီၤဒ်သိးပှၤသုတသ့ၣ်ညါ လၢသုမ့ၢ်ပှၤကၠိတဖျၢၣ်အံၤအဖိတဂ့ၤ. သရၣ်ဧၢ, ယကၠိအလၤကပီၤ သုတလီၤ ယဘၣ်ကတီၤအသိးန့ၣ် ယလၤကပီၤ သုတလီၤတဂ့ၤအဂီၢ်စ့ၢ်ကီး ယတလဲၤဟုၣ်တၢ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဟုၣ်တၢ်ဘျၣ်တၢ်မၤဒ် ယမ့ၢ်ပှၤကၠိဖိအဃိ ယတလဲၤဟုၣ်တၢ်ဘၣ်. ဖဲန့ၣ်သရၣ်န့ၣ် အမဲာ်ထံမဲာ်နိလီၤဝဲဒၣ်, ဒီးဖီၣ်ဃုထီၣ်ဝဲဒၣ်ကၠိဖိတဂၤအံၤတဲဒၣ်, လၢယတၢ်မၤကွၢ်သုဝဲတနံၤညါအံၤန့ၣ် ယထံၣ်ပှၤဖျိအိၣ်ဝဲဒၣ်နၤတဂၤလီၤ. လဲၤ, လဲၤက့ၤ, လဲၤကိးက့ၤနတံၤနသကိးသ့ၣ်တဖၣ် လၢကဟဲက့ၤဝဲဒၣ် လၢပကဆဲးထီၣ်ဝဲဒၣ်ကၠိန့ၣ်တက့ၢ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တဘျီဘျီပှၤအဂၤကဒံကဒါဒီး ပှၤကဘၣ်ကွၢ်ဝဲဒၣ် ပဝဲသ့ၣ်တဖၣ် ပတၢ်လဲၤတၢ်ဒီးကစၢ်ယွၤလီၤ, ပတၢ်ဒိကနၣ်ကစၢ်ယွၤအကလုၢ်လီၤန့ၣ်, နမ့ၢ်ကွၢ်လၢလံာ်စီဆှံပူၤ ဖဲပှၤအံၣ်စရ့လးဘၣ်ကွၢ်ဆၢၣ်မဲာ်ဒီး ပီၣ်လဲၣ်ဂီၤန့ၣ် ပှၤချံးလီၤပှၤခီၣ်လၢပီၣ်လဲၣ်ဂီၤအဃိန့ၣ် အိၣ်ဒၣ်စီၤမိၤၡ့တဂၤလီၤ. ပှၤအဂၤန့ၣ်ဒၣ်လဲာ် ထီဒါဝဲဒၣ်ကစၢ်ယွၤန့ၣ်လီၤ. အဃိတနံၤညါအံၤ ကစၢ်ယွၤဘၣ်အသးလၢ နကဒိကနၣ်အကလုၢ်အါန့ၢ်ဒံးတနံၤညါအံၤ နပူထီၣ်အီၤန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲကစၢ်ခရံာ်အက့ၢ်အဂီၤဆီတလဲအသး, ဒီးဝံအ့လံယၤဒီးစီၤမိၤၡ့ဟဲပၢၢ်လီၤလၢအကပၤန့ၣ်, တၢ်ကလုၢ်သီၣ်ဝဲဒၣ်, အဝဲအံၤမ့ၢ်ယဖိလၢဘၣ်ယသးလၢအီၤလီၤ. ဒိကနၣ်အကလုၢ်တက့ၢ်. အဃိတနံၤညါအံၤ နကလဲၤတၢ်, နစီၤပၤလၢပၢနၤ, နခိၣ်လၢအဆှၢနၤအံၤန့ၣ်, နအၢၣ်လီၤလၢကပၢနၤမ့ၢ်လံ. ဘၣ်ဆၣ်တနံၤညါအံၤ နမ့ၢ်ခ့ခါစီၤရ့ကး အဒူၣ်ဖိထၢဖိ လၢနမူထွဲ နခိၣ်နနၢ်အကလုၢ် လၢတၢ်ကတိၤကိးထံၣ်ဒဲးလံဧါ. န့ၣ်မ့ၢ်တၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. တၢ်ဂ့ၢ်ခံထံၣ်တထံၣ်, ယွၤကပၢနၤ, စူၢ်အီၤ, နာ်အီၤ, trust and obey. အခီပညီန့ၣ် တနံၤညါအံၤန့ၣ် ပခိၣ်ပနၢ်လၢပတဲာ်ထီၣ်တဂၤ, ပမ့ၢ်တနာ်အီၤန့ၣ် တနံၤညါအံၤပတတဲာ်ထီၣ်ဘၣ်. မ့မ့ၢ်ပကစၢ်ခရံာ်သးဘိန့ၣ် အဝဲဒၣ်မ့ၢ်ကစၢ်တဂၤလၢအၢၣ်လီၤအသး လၢကဆှၢပှၤန့ၣ်လီၤ. အဃိန့ၣ် တနံၤအံၤပမ့ၢ်ကွၢ်ဝဲဒၣ် ကတိၤဒိအခိၣ် 16 အဆၢဖိ 20 န့ၣ် လံာ်စီဆှံကတိၤတၢ်ဒီးပှၤလၢအစံးဝဲဒၣ်ဒ်အံၤ, ပှၤလၢအတိၢ်န့ၢ်တၢ်အကလုၢ်အကထါန့ၣ် ကထံၣ်န့ၢ်တၢ်ဂ့ၤလီၤ. ဒီးပှၤလၢအသန့ၤအသးလၢယွၤန့ၣ် ဘၣ်ဆိၣ်ဂ့ၤဝဲလီၤ. လံာ်စီဆှံတဲဒၣ် ပှၤလၢအတိၢ်န့ၢ်အီၤကထံၣ်န့ၢ်တၢ်ဂ့ၤ, ပှၤလၢအသန့ၤအသးလၢယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် ပသးဝံၣ်ဝဲဒၣ်ထါသးဝံၣ်အသီ 227 တၢ်သးဝံၣ်အိၣ် လွံၢ်ဆၢတဆၢန့ၣ်တဲဒၣ်ဒ်လဲၣ်, ကဆ့ၣ်နီၤလၢအသိး, အခီပညီန့ၣ် တၢ်အိၣ်သးဒ်လဲၣ်ဂ့ၤဒ်လဲၣ် ယွၤန့ၣ်ဂ့ၤဝဲလီၤ. လံာ်နၤဃုာ်အဆၢဒိၣ် 1 အဆၢဖိ 7 န့ၣ် မ့ၢ်တအိၣ်တၢ်အိၣ်ကိးဆၢကိးကတီၢ်လၢပှၤလၢအသန့ၤအသးလၢအီၤအဂီၢ်လီၤ. အဃိတနံၤညါအံၤ ပကလဲၤတၢ်ဒီးအီၤ, ခီဖျိလၢတၢ်နာ်န့ၢ်အီၤ ကဆ့ၣ်နီၤလၢအသိး ဒီးရ့အီၤဒံးသကိး, မ့တမ့ၢ်လၢကျဲလဲၤဃုာ်ဒီးအီၤ, ကမၤဒ်အစံးပှၤ, ကလဲၤဒ်အမၢပှၤ, တပျံၤဝဲထဲ စူၢ်အီၤနာ်အီၤ. အဃိပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 5 ဖဲန့ၣ်န့ၣ် တၢ်ဂ့ၢ်တခါအံၤပနၢ်ဟူဘူးလီၤ. တၢ်လၢလံာ်စီဆှံန့ၣ် တမ့ၢ်နဘၣ်နၢ်ဟူဘူးအီၤဘၣ်, မ့ၢ်နဘၣ်အိၣ်မူထွဲအဂီၢ်န့ၣ်လီၤ. ယသ့ၣ်နီၣ်ထီၣ်ဖဲ ခဝ့ၡၢၣ်လီၤလၢလၢၢ်ဒိၣ်တနံၤန့ၣ် တၢ်ဂ့ၢ်အခိၣ်တီန့ၣ်မ့ၢ်ဒၣ် ဒီပုၢ်ဝဲၢ်ဧၢ, ပကမၤဒ်လဲၣ်. ဒီးတၢ်ဂ့ၢ်တခါအံၤအဖီခိၣ်ဒီး ပှၤဆိကမိၣ် ပှၤကသံကွၢ် တၢ်ဂ့ၢ်ခိၣ်တီတခါဒ်လဲၣ်, ဒီပုၢ်ဝဲၢ်ဧၢ ပကမၤဒ်လဲၣ်. ဖဲန့ၣ်သ့ၣ်နီၣ်ထီၣ်က့ၤအဖုကီၢ်နဲၣ်ရွဲၣ်လၢအမ့ၢ်ဒၣ်ဖုသရၣ်ဒိၣ်ယ့စှၤန့ၣ် တဲဒၣ်အန့ၣ်နဘၣ်တဲဒ်န့ၣ်ဘၣ်. နကွဲးတၢ်သးဝံၣ်သ့တၢ်ဂ့ၢ်တခါအံၤအဖီခိၣ် နကွဲးဝံတၢ်သးဝံၣ်တယုၢ် ဖဲန့ၣ်မးအီၤ တနံၤညါအံၤပဝဲပ complain ထီၣ်ဒၣ်တၢ်ဂ့ၢ်ကိးခါဒဲးလီၤ. တခါအံၤတခါဂ့ၤ မ့ၢ်ပဝဲသ့ၣ်တဖၣ် ပမူထွဲမၤထွဲအီၤထဲလဲၣ်. အဃိန့ၣ် ပကထံၣ်ဘၣ်ဝဲဒၣ် တၢ်လၢပှၤကညီန့ၣ် လူၤကၣ်အဆၢဒိၣ် 5 ပကထံၣ်ဘၣ်ဝဲဒၣ်တၢ်မနုၤလဲၣ်. ပှၤကညီန့ၣ်ဒ်စီၤပ့းတရူးအသိးလီၤ ကဒံကဒါသ့ကိးဂၤဒဲးလီၤ. ဖဲအဝဲသ့ၣ်ကျဲးစၢးဝဲ ဒီးဖီၣ်ဝဲဒၣ် ညၣ်န့ၣ် တမ့ၢ်ပှၤတဂၤခံဂၤဖီၣ်ညၣ်ဘၣ်, အဝဲသ့ၣ်လဲၤဝဲဒၣ်လၢစးဖးဒိၣ်သ့ၣ်တဖၣ် ဒီးအဝဲသ့ၣ်ဖီၣ်ဝဲဒၣ်လီၤ. ယူဝဲဒၣ်ဖးယံာ်လၢာ်ဂံၢ်လၢာ်ဘါလၢာ်ကျိၣ်လၢာ်စ့, ဒီးတဖီၣ်နီၢ်စါလၢမဆါခီဘၣ်, ဖီၣ်ဝဲလၢမနၤခီသ့ၣ်ညါဝဲ, ပီၣ်လဲၣ်တခါအံၤန့ၣ် အထံန့ၣ်ထံဆံးအဃိန့ၣ် ညၣ်န့ၣ်ဖီၣ်မဆါခီတန့ၢ်ဘၣ်. ပကထံၣ်ဘၣ်ဒၣ်ကျဲးစၢးဝဲဒၣ်ဒီတနၤလီၤ. ဒီးလံာ်စီဆှံတဲဝဲဒၣ်ဒ်လဲၣ်, ညၣ်တန့ၢ်နီတဘ့ၣ်ဘၣ်. စရီအဲၣ်ဒိးတဲဝဲဒၣ်တၢ်မနုၤလဲၣ်, တၢ်မၤတကဲထီၣ်လိၣ်ထီၣ်တၢ်ဘၣ်. အဃိတနံၤညါအံၤတဘျီဘျီပကျဲးစၢးကစီဒီ, တၢ်မၤမ့ၢ်တကဲထီၣ်န့ၣ် တဘၣ်သးလၢာ်ဒံးတဂ့ၤ. တနံၤညါအံၤပဝဲပှၤစူၢ်က့ၤနာ်က့ၤတၢ်အဂီၢ်, ပကစၢ်ခရံာ်န့ၣ် အဝဲဒၣ်ဟဲဝဲဒၣ်လၢစံၣ်တဲၤတဲလီၤဒီးဟဲဃ့ဝဲဒၣ်, စီၤပ့းတရူးဧၢ, ယနုာ်လၢနချံပူၤသ့ဧါ. တနံၤညါအံၤချံန့ၣ်မ့ၢ်ဒၣ်တၢ်အုၣ်က့ၤခီၣ်က့ၤလီၤ. အဃိတနံၤညါအံၤ 2024 န့ၣ် ကစၢ်ခရံာ်ဃ့နုာ်ဝဲဒၣ် လၢန 2024, ပ 2024 အပူၤ, လၢမ့ၢ်ယနုာ်လီၤ လၢန 2024 ပူၤသ့ဧါ. ယနၢ်ဟူသုတၢ်စံးတပျ့ၤဘၣ်, ယနၢ်ဟူသုထံသုကီၢ်တမုာ်ဘၣ်, ယနၢ်ဟူသုတၢ်လဲၤတၢ်က့ၤကီဒိၣ်မး, ယနုာ်လီၤသ့ဧါ. ပဝဲအံၤန့ၣ် မ့ၢ်ပဟ့ၣ်တၢ်ဆၢကတီၢ်လၢကစၢ်ယွၤတချုးန့ၣ်, အဃိန့ၣ်စီၤပ့းတရူးဒ်တဲဝဲဒၣ်ဒ်လဲၣ်သ့, ဒီးကစၢ်ခရံာ်နုာ်လီၤန့ၣ် အဝဲဒၣ်စံၣ်တဲၤတဲလီၤတၢ် ပှၤဂီၢ်မုၢ်သ့ၣ်တဖၣ်လီၤ. ခီဖျိပှၤဂီၢ်မုၢ်ဆီၣ်သနံးအီၤအဃိ စံၣ်တဲၤတဲလီၤတၢ်တၢ်လီၤ. ဘၣ်ဆၣ်သ့ၣ်ညါ တုၤခရံာ်အိၣ်လၢနပူၤ, ဒီးနအိၣ်လၢခရံာ်ပူၤန့ၣ်, တနံၤညါအံၤတၢ်ဆံးလီၤစှၤလီၤတမၤအသးဘၣ်. ကစၢ်ခရံာ်စံးဝဲဒၣ်စီၤပ့းတရူး, သုးဃီၤနကဘီဆူထံယိာ်, ဒီးပာ်လီၤနစါတက့ၢ်. တအါဘၣ်န့ၣ် အဖျၢၣ်ဖိစှၤစှၤဖိလီၤ. ဘၣ်ဆၣ်နနာ်ထဲလဲၣ်. ဒီးအိၣ်ရှဲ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 , ပသ့ဝံၤပစၢ်ဝံၤလံ, ပကက့ၤလီၤ. ပသးကက့ၤဘၣ်ဆိ အဝဲတဂၤဟဲနုာ်, အဝဲတတဲတၢ်နီတမံၤဘၣ်. ဘၣ်ဆၣ်တၢ်လၢအခၣ်စါဘၣ်ဝဲဒ်တဲဝဲဒၣ်, ကစၢ်ဧၢ, ပမၤတ့ၢ်သီတနၤကျၢၤလၢတၢ်လီၢ်သ့ၣ်တဖၣ်လၢနမၢပသုးန့ၣ်လီၤ. ပမၤတ့ၢ်ဝံၤလံ. ဘၣ်ဆၣ်တနံၤအံၤစီၤပ့းတရူးဒ်သ့ၣ်ညါဝဲဒၣ် လၢထံကျါညၣ်အိၣ်သ့ၣ်ညါဝဲမး ဘၣ်ဆၣ်ညၣ်အိၣ်ဖဲလဲၣ်အီၤန့ၣ် ကစၢ်ခရံာ်သ့ၣ်ညါဝဲန့ၣ်လီၤ. အဃိတနံၤညါအံၤကစၢ်ယွၤဒိလီၤပှၤ လၢပဝဲသ့ၣ်တဖၣ်ပမ့ၢ် ပှၤမၤညၣ်ပှၤကညီန့ၣ် ဖဲပကထံၣ်ဘၣ်ဝဲဒၣ်န့ၣ်လီၤ. အဃိတနံၤညါအံၤ နကဖီၣ်ညၣ်တမ့ၢ်တၢ်အညီဘၣ်. မၤကတနံၤန့ၣ် ပမ့ၢ်ကွၢ်ဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် ညၣ်နဖီၣ်တညီဘၣ်, အိၣ်လၢသပၢၤပူၤဒီးဖီၣ်တမံၤဝဲ. စီၤတနံၤညါအံၤန့ၣ် နကကဲထီၣ်ပှၤမၤညၣ်ပှၤကညီအဂီၢ်န့ၣ်, တနံၤညါအံၤ နမၤညၣ်ကန့ၢ်, အဃိလၢခံပာ်သူၣ်ပာ်သး, ပစံၣ်တဲၤတဲလီၤတၢ်, ဒ်သိးသရၣ် XCC တဲဝဲဒၣ်ဒ် တၢ်စံၣ်တဲၤတဲလီၤန့ၣ် တဘျးပူၤဒီးဝံၤလီၤ. အမံးနံး 20, တနီၤနီၤ 15 မံးနံး, တနီၤနီၤ 5 မံးနံး, ဝံၤလီၤ. ဘၣ်ဆၣ်နအိၣ်မူထွဲတဝံၤ 5 မံးနံးဘၣ်. နဘၣ်အိၣ်မူထွဲလီၤအဃိ ယကွၢ်ယစံၣ်တဲၤတဲလီၤ ယဖးပသ့လံာ် မနုၤညါ, ဘၣ်ဆၣ်တၢ်ဆီတလဲအီၤတမၤက့ၤစီၤအသး. အဃိန့ၣ်ယထံၣ်ဘၣ်တနံၤညါအံၤ, ဒ်နစံးအသိးမူ, ဒ်နမူအသိးစံး ပကွၢ်ဖုသ့ၣ်ခိၣ်လုၢ်မုၢ် တဟီသရၣ်နီတဘျီ, လၢအဝဲအကဆီတကျါ ပှၤဘျၢက့ၤထံတစှၤန့ၣ် အဂၤ 100 ဘျဲၣ်. ယသကိးအိၣ်ဝဲဒၣ်တဂၤ, ကတိၤတၢ်ထံၣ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 ်လီၤ. ဘၣ်ဆၣ်လၢအဝဲအဃိပှၤဘျၢထံတစှၤ, ဝဲပကတိၤတၢ် ဝၤတဲပကတိၤတၢ်မုာ်ဒီး, ဝၤတဲ ဝၤတဲနီၤ, ပကတိၤတၢ်မုာ်, ဘၣ်ဆၣ် မုၢ်တနံၤကစၢ်ယွၤတတဲနၤ, ဟ့ၣ်နီၢ်မိၢ်နကတိၤတၢ်မုာ်ပသ့အီၤ ယက့ၤနၤခိၣ်ဖး ယတထံၣ်လၢလံာ်စီဆှံပူၤ, တဲဒၣ်တၢ်မနုၤလဲၣ်, လၢနဃိ ပှၤမၤန့ၢ်က့ၤ ခရံာ်ပှၤဂၤလံလဲၣ်. အဃိတနံၤညါအံၤပဝဲသ့ၣ်တဖၣ်, ဒ်ပစံၣ်တဲၤတဲလီၤတၢ်အသိး, သုတမ့ၢ်လၢပှၤကနၣ်မုာ်ဒီးဝံၤတဂ့ၤ. တနံၤညါအံၤ အဝဲနၢ်ဟူဝဲဒီးနာ်ဝဲဒၣ် ဒ်ကစၢ်ယွၤအကလုၢ်ကထါအိၣ်ပှဲၤဂၤလံလဲၣ်. စီၤတနံၤအံၤဘၣ်မၤ ပတၢ်အိၣ်မူအံၤကဘၣ်ကဲထီၣ်ဝဲဒၣ် တၢ်စံၣ်တဲၤတဲလီၤန့ၣ်လီၤ. ပှၤဂၤတဖးလံာ်စီဆှံဘၣ်, နာ်က့က့ပှၤတစူၢ်က့ၤနာ်က့ၤတၢ်ဖးလံာ်စီဆှံလံ. ပှၤဖးပှၤ, ပှၤဖးပှၤ, တနံၤညါအံၤနလံာ်မဲာ်ဖျၢၣ်ရှဲကစီဒီဧါ. ဒီးပှၤဖးပှၤဘၣ်ကစီဒီဧါ, ပဖးလီၤပသးအီၤ ဘၣ်ကစီဒီဧါ, လံာ်မဲာ်ဖျၢၣ် ရှဲကစီဒီဧါ. အဃိန့ၣ်ပထံၣ်ဘၣ်ဝဲဒၣ်ဖဲန့ၣ် စီၤပ့းတရူးန့ၣ် အဝဲဒၣ်တဲဝဲဒၣ်, ဘၣ်ဆၣ်လၢနကလုၢ်အဃိဒီး ယကပျၢ်လီၤစၢ်န့ၣ်လီၤ. အအံၤမ့ၢ်တၢ်ရ့ဒိၣ်လၢတနံၤညါအံၤ ဖီၣ်ညၣ်ကန့ၢ်အဂီၢ်လီၤ. အက့အဃိ ပတံၤဒဲးဒီးပှၤပဘါထုကဖၣ်လံ လၢပကလဲၤဝဲဒၣ်လၢ တၢ်မၢလီၤတတီၤ, အက့အံၤပဆိကမိၣ် ဘါထုကဖၣ်ဆိလံ, ပကသူၣ်ထီၣ်န့ၢ်မုၢ်ဂၠိၣ်ဒၢးဖိတဒၢးန့ၣ် အက့ဘၣ်ဆိကမိၣ်, ဒီးနကမၤတၢ်သးခုကစီၣ်န့ၣ် နမၤတဂၤတသ့ဘၣ်. ပဝဲသ့ၣ်တဖၣ်ပဘၣ်မၤသကိးတၢ်လီၤ. တုၤပကမၤတၢ်လံန့ၣ် တၢ်မၤသကိးတၢ်လိၣ်လီၤ. အဃိဒီပုၢ်ဝဲၢ်လၢတၢ်ထိးဘၣ်အသးသ့ၣ်တဖၣ် တနံၤအံၤမၤသကိးတၢ်သ့လီၤ. ပကလဲၤသူၣ်ထီၣ်န့ၢ်ဝဲဒၣ်မုၢ်ဂၠိၣ်ဒၢးဖိတဒၢး အခဲအံၤဒုး ပဝဲသ့ၣ်တဖၣ် ပမၤတထီၣ်ဘးဒံးဘၣ်. ဘၣ်ဆၣ်ပဆိကမိၣ် 3 လါဒ်ပမ့ၢ်ပာ်ဖှိၣ်ကီ ကျိၣ်ဖိစ့ဖိလၢဟီၣ်ခိၣ်ဖိတကဝီၤအဂီၢ် လၢပဒီပုၢ်ဝဲၢ်လၢကလဲၤဟ့ၣ်လီၤအသးအဂီၢ်ဒုး အအံၤမ့ၢ်တၢ်သးခုကစီၣ်အပျီလီၤ. အဃိန့ၣ် မုၢ်တနံၤန့ၣ် မူခိၣ်ဘီမုၢ်န့ၣ် နက့ၤလၢတဂၤတသ့ဘၣ်, ကလူးတတူၢ်လိာ်ဘၣ်. တဲဝဲဒၣ်ဘၣ်မနုၤလဲၣ်, မတၤသ့ၣ်ညါက့ၤခရံာ်လၢနဃိလဲၣ်. အဃိန့ၣ် မုၢ်တနံၤဒ်ယဲယဘါထုကဖၣ်ဃးဒံးလီၤ. တၢ်မိၣ်က့ၤသးဒီးမူခိၣ်ဘီမုၢ် စုခံခီသးသမူပှဲၤပှဲၤ, သရၣ်တနီၤဃ့အီၤတုၤသးသမူလၢအကကွဲၢ်ညါ. အဃိန့ၣ် တနံၤညါအံၤ စီၤပ့းတရူး တဲဝဲဒၣ် လၢနကလုၢ်အဃိ အဝဲဒၣ်ဖီၣ်ဝဲဒၣ်လီၤ. အဃိတနံၤအံၤပစံၣ်တဲၤတဲလီၤတၢ်န့ၣ် ပအါဘီၣ်တအိၣ်နီတခါ ဒ်သိး BBC ကြေညာတၢ်န့ၣ် တၢ်က BBC ရဲ့ အာဘော် မဟုတ်ဘူး. အမ့ၢ်ဒၣ်ကစၢ်ယွၤအကလုၢ်ကထါ အာဘော် တၢ်အိၣ်တမ့ၢ်. ကစၢ်ယွၤအကလုၢ်ကထါအဃိန့ၣ် တနံၤအံၤပဝဲသ့ၣ်တဖၣ် လံာ်စီဆှံသိၣ်တၢ်ပှၤဒံးလီၤ. မူဒ်အံၤ လၢနကလုၢ်အဃိ, တနံၤအံၤလၢကစၢ်ယွၤအကလုၢ်အဃိလီၤ. အဝဲပာ်လီၤဝဲဒၣ်စၢ်န့ၣ်လီၤ. ဒီးအစၢ်န့ၣ် မ့ၢ်ညၣ်ပြဲၤကပာ်တ့ၢ်ဝဲသ့ၣ် အက့သ့ၣ်ဝဲကၢ်နး အဃိန့ၣ် လံာ်စီဆှံပူၤန့ၣ်တဲလဲၣ်, ဘူးတ့ၢ်လၢစၢ်ကယၤ, ဘူးတ့ၢ်လၢကဘီခံဘ့ၣ်, ကဘီတဘ့ၣ်ကလီၤဘျၢၣ်န့ၣ် ကစၢ်ယွၤဆိၣ်အီၤဒီးဘၣ်ကိးဝဲဒၣ် အတံၤသကိးသ့ၣ်တဖၣ်လၢကဟဲမၤစၢၤအီၤလီၤ. တၢ်က့ၤလၢနဘၣ်က့ၤခီလီၤ, တၢ်က့ၤလၢနဘၣ်က့ၤလိလီၤနစၢ်, လၢညၣ်တပာ်န့ၣ် ကစၢ်ယွၤတကး. အဃိတနံၤအံၤ ကစၢ်ယွၤဟဲပာ်လီၤနၤလၢနကဘၣ်မူကဲဘျုး နကက့ၤခီလီၤလၢ် နက့ၤမံပူၤက့ၤသၢ, စရီတနံၤညါအံၤ မ့ၢ်ဝဲဒၣ် သးသမူ အပီၣ်လဲၣ် လၢပကဘၣ်မၤန့ၢ်ဝဲဒၣ် သးသမူဂီၢ်မုၢ်သ့ၣ်တဖၣ်အံၤ လၢကစၢ်ယွၤနာ်န့ၢ်ပှၤန့ၣ်လီၤ. အဃိန့ၣ် အအံၤမ့ၢ်တၢ်လၢအရ့ဒိၣ်ဝဲဒၣ် ဒိၣ်နီၢ်မး လၢတနံၤအံၤ ပကဖီၣ်ဝဲဒၣ် သးသမူသ့ၣ်တဖၣ်အံၤ ဒ်ကစၢ်ယွၤအကလုၢ်အသိးလီၤ. မ့မ့ၢ်လၢပကလုၢ်ဒ်တၢ်မနုၤမးတဆီတလဲဘၣ်ဧၢ, စံၣ်တဲၤတဲလီၤ ယကွၢ်ယတၢ်စံၣ်တဲၤတဲလီၤ အိၣ်အဘ့ၣ်လၢ အိၣ်ဘိတဘိအံၤ, နာ်က့လီၤ ယတနၢ်ဟူအံၤ သရၣ်ဧၢ နစံၣ်တဲၤတဲလီၤတၢ်တခါန့ၣ် ဘၣ်ယသးဘျီ ယဆီတလဲ ယတနၢ်ဟူနီတဂၤနီတဘျီန့ၣ် တမ့ၢ်ထဲယၤဘၣ်. သရၣ်လၢအဒိၣ်န့ၢ်ယၤကျါနာ်က့ ဖးပသ့လံာ်စံၣ်တဲၤတဲလီၤ ယတထံၣ်နါစိၤပှၤဆီတလဲ, တၢ်ဆီတလဲတၢ်န့ၣ် ဟဲလၢသး သရၣ်တဂၤ တဲဝဲဒၣ်, သးတဲယွၤအဲၣ်ဟီၣ်ခိၣ်ဖိဃာ်ဒီး သးတဲပသ့နၤ အဃိတဘၣ်ဃးထဲတၢ်အိၣ်ဖှိၣ်သရၣ်တဂၤစ့ၢ်ကီးဘၣ်. သးဟီပသ့အလိၣ်တၢ်န့ၣ် နဟီခိၣ်ဟီခံန့ၣ်, ကလီၤဝါသရၣ် တဂၤဟဲဟီလီၤ ကစၢ်ယွၤအဲၣ်သုမး, အဲၣ်သုတုၤညိကွံာ်အသးန့ၣ်လီၤ. အဃိသုညိကွံာ်သုသးဘူးဧါ, သုမ့ၢ်ညိကွံာ်သုသးအဲၣ်သုလီၤ. ပှၤဘျၢက့ၤသ့ၣ်ထံဘျီဃီ 100 န့ၣ် တၢ်တဲသရၣ်ဧၢ တၢ်စံၣ်တဲၤတဲလီၤတခါအံၤ ယစံၣ်တဲၤတဲလီၤလီၤကိးမုၢ်လါ, မ့ၢ်တုၤ Christmas ယၤစံၣ်တဲၤတဲလီၤစးလၢ December 1 သီတုၤလၢ တၢ်ပှၤသုဆီတလဲမးန့ၣ်, တဲဝဲဒၣ်သရၣ်ဧၢ နစံၣ်တဲၤတဲလီၤတၢ်တဂၤလၢအသၢ အၤမ့ၣ်, ယဲယစံၣ်တဲၤတဲလီၤတၢ် ယလီၢ်ခံပှၤဘါထုကဖၣ်အဂၤ 250 န့ၣ်လီၤ. တနံၤညါအံၤယဆိကမိၣ် တမ့ၢ်ထဲယၤတဂၤကဝံၤဘၣ်ကွၢ်, သုဘၣ်ဘါထုကဖၣ်န့ၢ်ယဂီၢ် လၢတၢ်အိၣ်သးခဲလၢာ် မတၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, အဃိယမၤန့ၢ်လုၢ်လၢ်တခါ အက့မတၤမတၤဘါထုကဖၣ် ယချံးလီၤယသးလီၤ. တမ့ၢ်ယဘါပှၤတဂၤန့ၣ်ဘၣ် မ့ၢ်ဒၣ်ပဘါကစၢ်ယွၤလီၤ. အဃိန့ၣ် တနံၤအံၤ စူၢ်အကလုၢ် မ့ၢ်တၢ်ဂ့ၢ်တခါလၢပဝဲသ့ၣ်တဖၣ် တၢ်အရ့ဒိၣ်ဝဲဒၣ်လၢပကမၤထွဲအဂီၢ်န့ၣ်လီၤ. တၢ်ကီလၢတနံၤအံၤပဝဲန့ၣ် ပတနာ်မတၤမၤဘျီ ပတၢ်စံးပာ်တၢ်မူတနၢ်ဟူပသးဒီးကစၢ်ယွၤလၢ အဃိန့ၣ် ပကထံၣ်ဘၣ်တဲ ဒီမါခံဂၤန့ၣ် ပှၤကဲဒိၣ်ကဲပှၢ်န့ၣ်, ပှၤကဲဒိၣ်ကဲပှၢ်, ဖဲအဝဲသ့ၣ်တဖၣ် လဲၤပှ့ၤတၢ်လၢကမၤဒၣ် party အဂီၢ်န့ၣ် ထံၣ်ဝဲဒၣ် ကဲက့ၤတၢ်ဟံၣ်အီၤန့ၣ် တယံာ်ဘၣ်ဒီး supermarket စ့ၢ်ကီး အဝဲသ့ၣ်တလဲၤစိာ်ဒီး ကဲက့ၤနီၣ်ဝဲဒ်န့ၣ်, ဖဲန့ၣ်ထံၣ်ဝဲဒၣ်ပှၤနီၣ်ဝဲဒၣ် တၢ်ဖီတၢ်လီတဂၤန့ၣ် သးပှၢ်လံ အိၣ်လၢကျဲကပၤန့ၣ်, တဲဒၣ် က့ၤနီၣ်န့ၢ်ပှၤတၢ်ဖီတၢ်လီတခါလၢဟံၣ် နကဃ့ထဲလဲၣ် သးပှၢ်တဂၤ, တဲဒၣ်ဟံၣ် dollar 20, အနီၢ်သးပှၢ်တဂၤ ဆှီၣ်ဃ့တၢ်ဝဲ, ပှၤဃ့ 20 dollar, ဘၣ်ဆၣ်အဝဲဒၣ်ခီဖျိလၢပသးဝံၣ် တီၢ်ဘၣ်ဒ်မ့ၢ်နီတဘျီဒံးဘၣ်အဃိန့ၣ်, မ့ၢ်ဃ့ဝဲဒၣ် 20 ဒီးဆိပှၤကဟ့ၣ်အီၤတဘျီဃီ, ဖဲန့ၣ်တဲဒၣ် ပဟ့ၣ်နၤ 20 ဒ်တကဲဘၣ်, ပကဟ့ၣ်နၤ 10 dollar, အဝဲတဲသ့မး ဘၣ်ဆၣ်ဟံၣ်ကစၢ်က့ၤတုၤအိၣ် 2 နၣ်ရံၣ်လံ, လၢန့ၣ်တၢ်ဖီတၢ်လီဟဲတတုၤ, ဖဲန့ၣ်အမါန့ၣ်တဲမ့ၢ်ယတဲနၤ, နလဲၤနာ်လၢတၢ်တဂၤအံၤန့ၣ် ယကွၢ်တဲကါန့ၣ် တမ့ၢ်ကမ့ၢ်ပှၤလီအီၣ်တၢ်လီၤ, လဲၤဆါအီၣ်နၢ်ဖိတၢ်လံလၢယၤသၢ, 2 နၣ်ရံၣ်ဟဲတတုၤလၢအဝဲသ့ၣ်လဲၤလူၤက့ၤလၢ supermarket န့ၣ် ဆၢဝဲလၢကျဲန့ၣ် ပှၤအသီတဂၤ ဟဲနီၣ်ဝဲဒၣ် တၢ်ဖီတၢ်လီတခါ ဂၤလီၤအဝဲသ့ၣ် အတၢ်ဖီတၢ်လီ ပှၤဟဲနီၣ်ဒၣ် ဖဲန့ၣ်ဘျီန့ၣ် သံကွၢ်ဒၣ် အမတၤတၢ်ဖီတၢ်လီလဲၣ်. ဖဲန့ၣ်အဝဲဒၣ်ကိးထီၣ်ဒၣ် ပှၤခံဂၤအံၤလၢကဟဲက့ၤဟံးဒၣ်, နထံၣ်ဧါ, အဝဲဆါကွံာ်နၤယၤ တမ့ၢ်ဘၣ်, တၢ်သးပှၢ်တဂၤလၢယမၢလၢဒ်ဖျဲၣ်, တဲဝဲဒၣ် တၢ်သးပှၢ်တဂၤန့ၣ် မ့ၢ်ဖှီၣ်ကဖှီၣ်လီၤ. ဘၣ်ဆၣ် အဝဲအမူအဒါလၢဘၣ်မၤဝဲန့ၣ်တဖှီၣ်နီတဘျီ, မ့ၢ်ပှၤတဂၤလၢပနာ်န့ၢ်အီၤသ့လီၤ. တနံၤအံၤအဝဲဟဲဆီၣ်ဝဲဒၣ် ဘၣ်ဆၣ်ခီဖျိတီၢ်ဘၣ်မ့ၢ်နီတမံၤဒံးအဃိန့ၣ် အဝဲမူလီၤဃံၤလၢကျဲ တချုးမူလီၤဃံၤဒၣ်လဲာ် အဝဲကိးယၤ တဲဒၣ်ဖိဒိၣ်ခွါဧၢ, လဲၤဆှၢတၢ်တခါအံၤလၢဟံၣ်ဖျၢၣ်န့ၣ် တအိၣ် 10 dollar, 15 dollar အံၤန့ၣ် ယကဟ့ၣ်နၤ, အဝဲဟ့ၣ်လီၤယၤခဲလၢာ်လီၤ. အဃိန့ၣ် သးပှၢ်တဂၤအံၤန့ၣ် အဝဲဒၣ် မ့ၢ်ဖှီၣ်လၢနီၢ်ခိကဖှီၣ်လီၤ. မ့မ့ၢ်အတၢ်အၢၣ်လီၤအီလီၤလၢအနာ်ဝဲန့ၣ် အဝဲဒၣ်တမၤဟးဂီၤဝဲနီတဘျီဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပသုတဖှီၣ်လၢတၢ်နာ်ကစၢ်ယွၤတဂ့ၤ. တနံၤညါအံၤနဖှီၣ်လၢတၢ်ဂၤကိးညါ, ဝဲဝဲတနံၤညါအံၤပဖှီၣ်လၢတၢ်မနုၤလဲၣ်, တၢ်နာ်ထူနာ်ယွၤအဃိန့ၣ် ဘၣ်ပာ်သူၣ်ပာ်သးလီၤ. တၢ်ဂ့ၢ်သၢထံၣ်တထံၣ်, ဒီးအကတၢၢ်တထံၣ်န့ၣ် ယွၤကပၢသုလီၤ. မ့ၢ်ကစၢ်တဂၤလၢမၤတီအကလုၢ်ဒ်အၢၣ်လီၤတၢ်အသိးလီၤ. မၤတီအကလုၢ် ဒ်အၢၣ်လီၤတၢ်အသိးလီၤ. တနံၤအံၤဘၣ်သ့ၣ်သ့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပသးဒ့ဒီဝဲဒၣ် မ့ၢ် 2024 အံၤ မတၤကအိးထီၣ်န့ၢ်ပှၤ တၢ်ဆိၣ်ဂ့ၤအတြဲၤလဲၣ်, တၢ်ကမၤအသးဒ်လဲၣ်, ပဆၢဝဲဒၣ်လၢတၢ်မနုၤလဲၣ်, တၢ်အခံသူသ့ၣ်တဖၣ် ဟါမၢ်ကွံာ်, ပဆၢဝဲလၢတၢ်အဂ့ၤသ့ၣ်တဖၣ်လီၤ. အဃိန့ၣ် ပကစၢ်ခရံာ်ဖဲအိၣ်မူဝဲခါတဲဒၣ် ယဟဲလီၤ လၢယကအုၣ်က့ၤခီၣ်က့ၤသုလီၤ. အဃိန့ၣ် ဒ်သိဖိအသိးယကဘၣ်လုၢ်ထီၣ်သး ဘၣ်ဆၣ်သၢသီ, သၢသီမ့ၢ်ဝံၤဒီး ယကဂဲၤဆၢထၢၣ်က့ၤလၢတၢ်သံန့ၣ်လီၤ. အပျဲၢ်သ့ၣ်တဖၣ်နၢ်ဟူကိးဂၤဒဲးလီၤ. ဘၣ်ဆၣ်တၢ်လီၤဆီတခါန့ၣ် ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 20 ပကထံၣ်ဘၣ်တၢ်မၤအသးန့ၣ် ပိာ်မုၣ်သၢဂၤ, မၤကဒၤလ့း နီၢ်မၤရံ, အဝဲသ့ၣ်တဖၣ်လဲၤဆူတၢ်သွၣ်ခိၣ်န့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်အသးပူၤန့ၣ်တၢ်မနုၤလဲၣ်, မတၤကတလ့ၣ်န့ၢ်ပှၤလၢာ်လဲၣ်, မတၤကအိးထီၣ်န့ၢ်ပှၤလၢာ်အံၤလဲၣ်, မတၤကဆီၣ်ကွံာ်န့ၢ်ပှၤတၢ်ဒီတဒၢတခါအံၤလဲၣ်. တနံၤညါအံၤ ခဲအံၤထံၣ်ပဆိကမိၣ်လီၤ မတၤကမၤပူၤဖျဲးပှၤလဲၣ်, မတၤကတလ့ၣ်ကွံာ်န့ၢ်ပှၤလၢာ်လဲၣ်န့ၣ်လီၤ. ဘၣ်ဆၣ်ဖဲအဝဲသ့ၣ်လဲၤတုၤဝဲဝံၤလံန့ၣ် လဲၤတုၤန့ၣ်ထံၣ်ဝဲဒၣ်လဲၣ်, လၢာ်တလ့ၣ်ဃာ်အသးဝံၤလံ, အိးထီၣ်ဃာ်အသးဝံၤလံ, မ့ၢ်တၢ်လၢအိၣ်ဟိဃာ်အသးလံ. အဃိတနံၤညါအံၤ ပဝဲသ့ၣ်တဖၣ် ဘၣ်ဃးဒီးတၢ်ကီတၢ်ခဲသ့ၣ်တဖၣ်လၢပဝဲသ့ၣ်တဖၣ် ပတူၢ်ဘၣ်ယိးဘၣ်ခဲအံၤန့ၣ် ကစၢ်ယွၤယိးန့ၢ်ပှၤဝံၤခဲလၢာ်လံ, မၤန့ၢ်ပှၤခဲလၢာ်ခဲဆ့ဝံၤလံ. အဝဲဒၣ်ဂဲၤဆၢထၢၣ်သမူထီၣ်က့ၤဝဲဒၣ်လၢကမၤစၢၤနၤ လၢနတၢ်တူၢ်ဘၣ်လၢနမၤတသ့ဘၣ်အံၤန့ၣ်လီၤ. အဃိတနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံအၢၣ်လီၤတၢ်ဒီးပှၤ ဖဲယဲၢ်မိၤၡ့ 31 အဆၢဖိ 6 န့ၣ်တဲလဲၣ်, ယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. ကျဲးဆိတၢ်ဝံၤလံအဃိတနံၤညါအံၤနအးလီၤတမ့ၢ်ဧါ. ကျဲးဆိတၢ်ဝံၤလံ. ဒီးအဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်ဒီး တလဲၤသဒၣ်ဘၣ်နၤဘၣ်. ပကကွၢ်ဖဲတၢ်စံးထီၣ်ပတြၢၤ 68 အဆၢဖိ 19 စ့ၢ်ကီးတဲလဲၣ်, မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. ပကထံၣ်ဘၣ်ဝဲဒၣ် တနံၤညါအံၤကစၢ်ယွၤအတၢ်အၢၣ်လီၤသ့ၣ်တဖၣ် လၢတဆီတလဲနီတဘျီဘၣ်န့ၣ်, အဃိန့ၣ် ယအဲၣ်ဒိးမၤကတၢၢ်က့ၤလၢတၢ်ကွဲးဖိတခါ လၢအဲၤကူပတူးန့ၣ် တဲဝဲဒၣ် ပှၤပိာ်မုၣ်မဲာ်ချံတထံၣ်တၢ်အိၣ်ဝဲဒၣ်တဂၤ, အဝဲကိးမုၢ်ဂီၤဒဲးန့ၣ် အဝဲဒၣ်စိာ်ဒီးနီၢ်ဒီပူဒီး လဲၤထီၣ်တၢ်မၤလီၤ. ဒီးအဝဲဒၣ်ဖဲလီၢ်ခံန့ၣ် ပှၤဝံၢ်ဆၢထၢၣ်အိၣ်ထီဘိလီၤ. ဒီးဖဲအဝဲဒၣ် ခီကျဲန့ၣ် ကါတတဲာ်နီတဘျီ. အဃိန့ၣ် အဝဲတဲဝဲဒၣ်အဝၤန့ၣ်, စးထီၣ်ခဲမုၢ်ဆ့ၣ်န့ၣ် ယကက့ၤနုာ်က့ၤတၢ်မၤလီၤ. မဲာ်ညါယမၤတ့ၢ်ဒၣ်အနံၣ် 20 ညါ ခဲခီဖျိတၢ်ဆူးတၢ်ဆါအဃိ ယမဲာ်တထံၣ်တၢ်. အဝၤတဲအီၤ တလိၣ်ဘၣ် ယကလုၢ်အီၣ်နၤ, တဘၣ်မၤတၢ်နီတမံၤတဂ့ၤ. အဝဲတဲတန့ၢ်ဘၣ် အိ ယမၤတၢ်အံၤတၢ် ယလဲၤတၢ်အံၤတၢ်သ့လံ, အခဲအံၤယဟးသ့လံ, ဒီးပှၤလၢကမၤစၢၤအအိၣ်လီၤ. ဒီးအဝၤန့ၣ်တဲအီၤ အဝၤဒုးမ့ၢ်သုးခိၣ်ဖးဒိၣ်တဂၤ. ဖဲန့ၣ်န့ၣ် အဝၤတဲ ယကလဲၤဆှၢနၤ, တလိၣ်နဆှၢဘၣ်, ယကလဲၤတၢ်အံၤတၢ် ယကဒိးတၢ် bus တၢ်အံၤတၢ် ယကခီတၢ်ကျဲတၢ်လီၤ. အဝဲဒၣ်လဲၤ, အဝၤလဲၤဆှၢသုးသိလ့ၣ်တန့ၢ် ဒီးဒိးသိလ့ၣ်လဲၤ, ခီသိလ့ၣ်ဘၣ်လီၤဘၣ်စး, အဝဲလဲၤထီၣ်တၢ်မၤဟဲက့ၤ တၢ်ခဲလၢာ်ဘၣ်လီၤဘၣ်စး. ဒီးအဝဲဆိကမိၣ်ဝဲဒၣ် တလိၣ်မတၤမၤမၤစၢၤယၤ ယဟးသ့မီၢ်န့ၣ်. ဘၣ်ဆၣ်ဖဲအဝဲလဲၤဒိးထီၣ်သိလ့ၣ်ခိၣ်တနွံခံနွံဘျီန့ၣ် driver တဂၤတဲအီၤ, နၤတဂၤမ့ၢ် ယကွၢ်နၤမ့ၢ် ယတနာ်လိာ်ဘၣ်နီၢ်စါနၤဘၣ်. ဖဲန့ၣ်ဘျီန့ၣ် ယမဲာ်ချံတထံၣ်တၢ် နမဲာ်ချံထံၣ်တၢ်ဒီး ယတကြၢးနာ်လိာ်လၢနၤ နတနာ်လိာ်ယၤဘၣ်မလဲၣ်. အခီပညီ ယ jealous ဘၣ်နၤဒိၣ်မးလီၤ. ဘၣ်မနုၤအဃိလဲၣ်. ယထံၣ် ဖဲနထီၣ်ဝဲဒၣ်လၢ bus ဖီခိၣ်န့ၣ် ပှၤပိာ်ခွါကၤဝဲဒၣ်သုးကူသုးကၤ အိၣ်ဝဲဒၣ်လၢနကပၤတဂၤ အဝဲဒၣ် ထီဘိတွံၢ်ထီၣ်နၤန့ၣ်လီၤ. ဒီးတကးဒံးဘၣ် ဖဲနခီကျဲလၢယပာ်ထီၣ်သိလ့ၣ်န့ၣ် အဝဲဒၣ်မ့ၢ်ဒၣ် သုးခိၣ်ဖးဒိၣ်အဃိန့ၣ် အဝဲဒၣ်တြီဝဲဒၣ်ကျဲသ့ၣ်တဖၣ်လၢ သိလ့ၣ်သုတလဲၤနီတခိၣ်န့ၣ် အဝဲတြီဝဲဒၣ်ဒီး နဲမ့ၢ်နလဲၤလီၤအ့ၣ်အ့ၣ်ဆ့ဆ့လီၤ. ဒီးနဟဲက့ၤစ့ၢ်ကီး ကိးမုၢ်နံၤဒဲးယထံၣ်ပှၤအံၤ ဒီတဒၢနၤဒီး လဲၤတၢ်လၢနကပၤန့ၣ်လီၤ. အဃိန့ၣ် ယကွၢ်နၤန့ၣ် ယ jealous ဘၣ်ဒၣ်နၤလၢပှၤတဂၤအံၤကဟုကယာ်နၤဂ့ၤဒိၣ်မး. ပိာ်မုၣ်တဂၤအံၤန့ၣ် အမံၤဝဲဒၣ်လၢ Leland. ဖဲန့ၣ်ဘျီအဝဲဒၣ်အမဲာ်ထံလီၤအီၤ, ယဆိကမိၣ် ယတဲယဝၤလၢ တလိၣ်ဘၣ်, ယလဲၤဒၣ်အံၤတၢ်မၤသ့, ယလဲၤဒၣ်အံၤတၢ်သ့, ယမ့ၢ်လီၤဃံၤပှၤဝံၢ်ဆၢထၢၣ်ယၤအိၣ်လၢစးသးန့ၣ် အဝၤန့ၣ် အဝဲလဲၤဆှၢအီၤဝံၤဒီး အဝၤန့ၣ်အဝဲဒၣ်ဒီတဒၢအီၤ, တြီဆၢန့ၢ်အီၤတၢ်ခဲလၢာ်ခဲဆ့, ဆှၢတ့ၢ်မးအီၤ လၢအဝဲဒၣ်စးထီၣ်ဟးလူဝဲဒၣ်အသးလၢ အမဲာ်ချံတထံၣ်မးလဲၣ်. အဃိန့ၣ် တနံၤညါအံၤ ကစၢ်ယွၤစ့ၢ်ကီး အဝဲဒၣ်တဟံးပ့ၣ်စ့ၣ်ဒံးဘၣ်, ဒီးတမ့ၢ်ကဟံးပ့ၣ်စ့ၣ်နီတဘျီလၢအဆှၢနၤဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဧၢ, အ့ဖိ သုတနုာ်လီၤလၢပဘၢၣ်စၢၤ လၢကဲထီၣ်ပျံၤသကွီၤတဂ့ၤအဂီၢ်န့ၣ်, ယွၤကပၢသုအဖီလာ်န့ၣ်, တနံၤညါအံၤ တၢ်ဂ့ၢ်တၢ ဒိကနၣ်ဒီးမူထွဲ, တၢ်ဂ့ၢ်ခံ စူၢ်အီၤ နာ်ဒ်အတဲနၤ, သၢ ကစၢ်လၢကပၢနၤန့ၣ် မ့ၢ်ကစၢ်လၢ မၤတီအကလုၢ် ကိးဆၢကိးကတီၢ် လၢပှၤကိးဂၤဒဲးလၢ အသန့ၤသးလၢအီၤလီၤ. မ်ယွၤအကလုၢ်ကထါအံၤ ကဆီတလဲကွံာ်တနံၤညါအံၤပတၢ်မ့ၢ်တၢ် လၢသုတမ့ၢ်ထဲပှၤနၢ်ဟူတၢ်တဂ့ၤ, ပကမ့ၢ်ပှၤမူထွဲဝဲဒၣ်ကစၢ်ယွၤအကလုၢ်ကထါ ကိးဂၤဒဲး လၢပတၢ်အိၣ်မူ လံ ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.